နံၤလၢအဂ့ၤ, နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ယအိၣ်ဒီးဂ့ၢ်ဂီၢ်အူအတၢ်ကစီၣ်တခါန့ၣ်, တၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ်အသးလၢ Iran အကီၢ်န့ၣ်ဧၢ. တၢ်ကစီၣ်တခါအံၤန့ၣ် สุทธิชัย หยุ่น ပှၤမၤတၢ်ကစီၣ်လီၢ်လံၤ ဒီးသးပှၢ်တဂၤ အဝဲဒၣ်ဘၣ်တၢ်သ့ၣ်ညါအီၤ မ့ၢ်ပှၤမၤတၢ်ကစီၣ်တဂၤလၢဖးယံာ်ဖးထီလံ, အဝဲ post လီၤဝဲဒၣ်ဖဲအပူၤကွံာ် 18 ပနံးအံၤလီၤ လၢအ Facebook အပူၤ, အဝဲကွဲးဝဲဒၣ်လၢတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် อิสมาอิล ฮานิเยห์ ผู้นำกลุ่มฮามาสถูกลอบสังหารในเตหะราน ยกระดับความตึงเครียดในตะวันออกกลาง န့ၣ် တဲဝဲဒၣ်ကကအံၤ อิสมาอิล ฮานิเยห์ အဝဲမ့ၢ်ဝဲဒၣ် Hamas အခိၣ်ဒိၣ်ကတၢၢ်တဂၤလီၤ. ဘၣ်တၢ်မၤသံကွံာ်အီၤလၢ Tehran လၢ Iran အကီၢ်ပူၤ, ဒီးအတၢ်သံဝဲအံၤန့ၣ် တဲဝဲဒၣ် ကစိာ်ကဖီထီၣ်ဝဲဒၣ် တၢ်ဖ့ၣ်ဆၢလၢလီၢ်ကဝီၤဖဲန့ၣ်လီၤတံၢ်လီၤ. အဝဲန့ၣ်မ့ၢ်ဝဲဒၣ်အတၢ်ကွဲးခိၣ်တီ, တၢ်လၢ อิสมาอิล ฮานิเยห์ အံၤန့ၣ်ဒီး အံၣ်စရ့လးလူၤအီၤ တမ့ၢ်တၢ်ဘီၣ်တလီၢ်ဘၣ်. စးထီၣ်လၢအဝဲ October 7 သီ ဖဲမဟါတနံၣ် တၢ်ဂ့ၢ်ကဲထီၣ်သးဝံၤအလီၢ်ခံန့ၣ် အံၣ်စရ့လးလူၤမးလူၤ လူၤမးလူၤလီၤ. မၤသံဝဲဒၣ်ဘူးဘူးကချုး ဘူးဘူးကချုးတဘျုးဘျီညါ, ဘၣ်ဆၣ်သနာ်က့ တၢ်တဝီညါအံၤဒုး တၢ်ကစီၣ်မ့တမ့ၢ်အလံၣ်အလီဘၣ်ဒုး နပှၤဖုပှၢ်ဝဲန့ၣ်ဘျးလံ, သံလံ တဲညီတၢ်ကတိၤလၢလၢ, ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲမက 18 ပနံးအံၤလီၤ. ဖဲ 31 7 2024 ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် อิสมาอิล ฮานิเยห์ အဝဲမ့ၢ်ဝဲဒၣ် Hamas အခိၣ်ဒိၣ်ကတၢၢ်, ဒီးမ့ၢ်ဝဲဒၣ်ပှၤ Palestine ဖိ ဘၣ်တၢ်မၤသံအီၤ ကူၣ်သံအီၤ ถูกสังหาร တဲဝဲဒၣ် လၢ Tehran လၢ Iran အကီၢ်န့ၣ်လီၤ. အတၢ်ဂ့ၢ်တၢ်ကျိၤ လၢအဝဲဒၣ်ဘၣ်မနုၤအဃိသတးလဲၣ် ဘၣ်လဲၤသံဝဲဒၣ်လၢ Tehran လၢ Iran အကီၢ်န့ၣ် တၢ်ကစီၣ်တဲဝဲဒၣ်ကကအံၤ อิสมาอิล ฮานิเยห์ န့ၣ် အဝဲလဲၤဝဲဒၣ်လၢ Iran အကီၢ် ဒ်သိးဒီးကလဲၤပာ်ဖျါထီၣ်ဝဲတၢ်သးခုဃုာ်ဒီး Iran အကီၢ်ခိၣ်လၢအသီ အ president လၢအသီတဂၤန့ၣ်လီၤ. တဲဝဲဒၣ်ကကန့ၣ် ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်မ့ၢ်မူးမ့ၢ်ပှဲၤလၢတၢ်ကတီၢ်ထီၣ်ဝဲဒၣ် president လၢအသီန့ၣ်ဒီး မ့ၢ်ဝံၤတဝံၤဒုးတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ပှၤလၢအဝံၤဆိန့ၣ် မ့ၢ်ဝဲဒၣ်လၢ ฮานิเยห์ တဂၤဃီ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကကအံၤ တဲဝဲဒၣ်တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် ပှၤတဟဲထီၣ်ပာ်ဖျါထီၣ်သးနီတဂၤဘၣ်, မ့ၢ်မတၤတဂၤအတၢ်မၤလဲၣ်. အခီပညီပှၤကူၣ်သံတၢ်န့ၣ် မ့ၢ်မတၤတဂၤလဲၣ် အနီၢ်ကစၢ်ဒၣ်ဝဲ တပာ်ဖျါထီၣ်အသးနီတဂၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢ Iran ဒုးတဲဆိပာ်စၢၤဝဲဒၣ်လံ, တမ့ၢ်ပှၤဂၤဘၣ် Iran တဲဝဲ အဝဲအံၤကဘၣ်မ့ၢ်အံၣ်စရ့လးအတၢ်မၤတီတီန့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီးကွဲးကဒီးဝဲဒၣ် ฮานิเยห์ อิสมาอิล ฮานิเยห์ အဂ့ၢ်တစဲးဖိ တဲဝဲ อิสมาอิล ฮานิเยห์ အသးအိၣ်ဝဲ 62 နံၣ် မ့ၢ်ဝဲဒၣ် Hamas အခိၣ်ကျၢၤ ဒီးမ့ၢ်စ့ၢ်ကီးဝဲဒၣ်ပှၤတဂၤလၢခဲခါအံၤန့ၣ်ဒီး အဝဲဂုာ်ကျဲးစၢးကတိၤဝဲဒၣ်တၢ်မုာ်တၢ်ခုၣ်တၢ်ပတုာ်တၢ်ခး ဒီးအံၣ်စရ့လးအဖၢမုၢ်လီၤ တဲဝဲဒၣ်. ဘၣ်ဆၣ်သနာ်က့ဒီး အတၢ်န့ၣ် တကဲထီၣ်ပာ်ထီဒံးဘၣ်န့ၣ်လီၤ. အခီပညီကတိၤတၢ်ပတုာ်တၢ်ခးတဝံၤတတဲာ်ဒံးဘၣ်န့ၣ်လီၤ. လၢအပူၤကွံာ်န့ၣ်ဒီး အခီပညီတဲသကိးတၢ်ဒီးအံၣ်စရ့လးတဘျုးဘျီညါလံ တဘျုးဘျီညါလံ ဘူးဘူးကကဲထီၣ် တကဲထီၣ်လၢ Hamas တကပၤသနာ်က့ဒီး အိၣ်ဒီးအတၢ်လိၣ်ဘၣ်ကန့ၣ်ကန့ၣ် အါတလၢအံၣ်စရ့လးဒီးတူၢ်လိာ်တန့ၢ်ဘၣ်. အံၣ်စရ့လးတကပၤသနာ်က့ဒီး အတၢ်လိၣ်ဘၣ်ကန့ၣ်ကန့ၣ် Hamas ဒီးတူၢ်လိာ်ဝဲဒၣ်တန့ၢ်ဘၣ်. ခီပညီခံခီခံကပၤလၢာ်န့ၣ် အတၢ်ထံၣ်တလီၤပလိာ်လိာ်သးဘၣ်အဃိ တၢ်ပတုာ်တၢ်ခးတကဲထီၣ်ပာ်ထီဒံးဘၣ်န့ၣ်လီၤ. ဖဲတဝံၤတတဲာ်ဒံးဘၣ်အဖၢမုၢ်လီၤ. ဝံၤဘျီတၢ်ကစီၣ်ကွဲးဝဲဒၣ် อิสมาอิล ฮานิเยห์ န့ၣ် အဝဲနုာ်လီၤဝဲဒၣ်လၢ Gaza နီၢ်ဆူ ပှၤလၢအခိၣ်ဒိၣ်ကတၢၢ်တဂၤန့ၣ်ဒီး ပကတဲတ့ၢ်မးလၢအဝဲမ့ၢ်ဝဲဒၣ် นายกรัฐมนตรี လၢ Palestine တကပၤ นายกรัฐมนตรี န့ၣ် Prime Minister လၢ Palestine တကပၤလၢအပူၤကွံာ် လၢယိၤအနံၣ် 2549 ခဲခါအံၤန့ၣ်ဒီး 60 အနံၣ်လၢ 10 လံ. အဃိသတးဒီးန့ၣ်ဒီး တဲဝဲဒၣ် တချုးလၢအဝဲ Hamas န့ၣ် နုာ်လီၤဝဲဒၣ်လၢ Palestine အတၢ်ပၢခဲလၢာ်ခဲဆ့ဒံးဘၣ်န့ၣ်လီၤ. တၢ်လၢ Hamas န့ၣ် ပကတဲတ့ၢ်မးလၢညါခါန့ၣ် ဒုးမ့ၢ်ဒၣ်ပှၤတဒူၣ်လီၤ. ဘၣ်ဆၣ်သနာ်က့ဒီးလၢခံဘျီန့ၣ်ဒီး ခီဖျိလၢအဝဲတၢ်ဟူးတၢ်ဂဲၤ မ့ၢ်ပှၤလၢအထီဒါအံၣ်စရ့လးပျီပျီဖျါဖျါအဃိသတးဒီးန့ၣ်ဒီး အဝဲဒၣ်ပကတဲတ့ၢ်မးလၢခံဘျီန့ၣ် ဘၣ်တၢ်အဲၣ်ဘၣ်အီၤနီၤ အသုဝဲနုာ်လီၤဝဲဒၣ် လၢ Palestine ဒီးဒိးဃုထၢအသးဒီးပှၤဃုထၢအီၤထံၣ်န့ၣ် ဒီဒူၣ်ဒီထၢနီၤ ပှၤအဲၣ်ဘၣ်အီၤ အဃိသတးဒီးအသုဝဲကဲထီၣ်ဘၣ်ဝဲပှၤလၢအဒိၣ်ကတၢၢ်လၢ Palestine တကပၤန့ၣ်လီၤ. တၢ်လၢ Palestine န့ၣ်အိၣ်ဝဲဒၣ်ခံကပၤမ့ၢ်နီၤ လၢ Gaza တကပၤနီၤ အဝဲဒိၣ်စိဝဲဒၣ်ဖဲန့ၣ်န့ၣ်လီၤ. ဟဲသးခီဖျိလၢတၢ်ဃုထၢထီၣ်အီၤန့ၣ် ဝံၤဘျီန့ၣ် တဲဝဲဒၣ်အတၢ်သံတဘျီညါအံၤန့ၣ် မ့ၢ်ဝဲဒၣ်တၢ်လီၤမၢ်ဖးဒိၣ်လၢ Hamas သ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် ပသ့ၣ်ညါအသိးတဲဝဲတၢ်လၢ Hamas တဒူၣ်အံၤ ဘၣ်တၢ်ဆီၣ်ထွဲအီၤလၢ Iran အဝဲဒၣ်မ့ၢ်ဝဲဒၣ်ခၢၣ်စးလၢကဘၣ်ဒုးတၢ်ဒီးအံၣ်စရ့လးလၢဟီၣ်ကဝီၤဖဲန့ၣ်န့ၣ်လီၤ. အခီပညီ Iran န့ၣ် တဒုးလၢအကစၢ်ဘၣ် အဝဲဆၢၣ်သၢအီၣ်ဝဲဒၣ် Hamas တဒူၣ်အံၤန့ၣ်လီၤ လၢကဒုးန့ၢ်ခဲးတၢ်လၢအဂီၢ်တဲဝဲဒၣ် အဃိသတးဒီးန့ၣ် တဲဝဲတၢ်ကူၣ်သံတဘျီညါအံၤန့ၣ် အိၣ်ဝဲဒၣ်လၢတၢ်လူၤဃုသ့ၣ်ညါလီၤတံၢ်လီၤဆဲးဝဲဒၣ်အဖၢမုၢ်လီၤ. မ့ၢ်ကၠီသူကၠီဝါ နီၢ်သူနီၢ်ဝါ ကိးဖဲလဲၣ်ဘ့ၣ်လဲၣ်အတၢ်ဖံးတၢ်မၤန့ၣ်လီၤ. အဃိသတးဒီးန့ၣ် သုးထံၣ်ဆါယုၣ်ကွဲးလီၤက့ၤဝဲလၢအကတၢၢ် တဲဝဲခီဖျိလၢ Ismail Haniyeh အတၢ်သံအံၤန့ၣ် တဲဝဲဒၣ်လၢ ကဒုးကဲထီၣ်တၢ်ဘံဘူစၢၤသၢအါထီၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်လၢပဃ့ပူၤအီၤတသ့ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ် ကွဲးဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကစီၣ်ဖးဒိၣ်တခါညါ ယဆိကမိၣ်သးလၢကလီၤဝါတၢ်ကစီၣ်ဒုးကလီၤဖးန့ၢ်လံယ့ၢ်လီၤ. ဝံၤဘျီန့ၣ်ဒီး အဝဲဒၣ် သုးထံၣ်ဆါယုၣ် post လီၤဝဲဒၣ်ဘျီန့ၣ် ပှၤဟဲဆီၣ်နံၤတဒုအိၣ် အဂၤ ခါခါအံၤ ဖဲယကွၢ်လီၤဆၢကတီၢ်ခါအံၤန့ၣ်ဒုး ပှၤဆီၣ်နံၤအိၣ်ဝဲဒၣ် 12 ဂၤစ့ၢ်ကီး ဝံၤဘျီန့ၣ်ဒီး ပှၤဟဲ comment တၢ်န့ၣ် အိၣ်ဝဲဒၣ် တဘျုးဂၤညါ တဘျုးဂၤညါ ပှၤဟဲ comment တၢ်ဒီးအိၣ်ဝဲဒၣ်အါဂၤအါမံၤလီၤ. အဝဲ တနီၤနီၤန့ၣ်ဒီး တဲဝဲဒၣ်လၢအဝဲအံၤမ့ၢ်ဝဲဒၣ် တၢ်ကစီၣ်အမုာ်လီၤ. တနီၤနီၤန့ၣ်တဲဝဲဒၣ် အဝဲတဂၤတဲဝဲဒၣ် တၢ်လၢပှၤယူဒၤန့ၣ်ဒုး မ့ၢ်ပှၤစဲးနီၣ်လီၤ. နလဲၤဂဲၤဒီးပှၤယူဒၤဒုး နလီၤမၢ်တဘျီတဂၤ တဘျီတဂၤလီၤ တဲဝဲဒၣ်ကကန့ၣ်. ပှၤလၢအ comment တၢ်ဒုးအိၣ်ဒီးဒူၣ်ညါ တမံၤဂ့ၤတလါဂ့ၤခီန့ၣ် ပကဘၣ်အိၣ်ခိးကွၢ်ကဒါက့ၤတၢ်ကစီၣ် လၢအလီၤတံၢ်လီၤဆဲးကဘၣ်ပၢၢ်ထီၣ်ကဒီးတဘျီ လီၤတံၢ်န့ၣ်လီၤ. အဝဲအံၤဒုးသ့ၣ်ညါဆိပာ်စၢၤ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.